လၢဂ့ၤနမူကီၢ် ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးနီၤ. တနၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်တခါနီၤ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ Thairath Online တၢ်ကစီၣ် ဘၣ်ဃးဝဲဒၣ်ဒီးလၢမိၢ်တဂၤ မၤသံဝဲဒၣ်အဖိမုၣ်, အဖိမုၣ်တဂၤန့ၣ် အသးအိၣ်ဒၣ် 7 နံၣ်ဖိလီၤ. ဘၣ်ဖဲလီၤအဲၣ်လီၤကွံပူၤလီၤ. တၢ်ဂ့ၢ်တၢ်ကျိၤတခါကဲထီၣ်သးလၢဝ့ၢ်ဘီကီးမး, အိၣ်ဝဲဒၣ်လၢ စဖမံဘူရံ လၢဝ့ၢ်ဘီကီးတကပၤန့ၣ် တၢ်ပိာ်မုၣ်တဂၤန့ၣ် အမံၤလၢမံနီၤ အိၣ်ဝဲဒၣ် 34 နံၣ်. ပှၤဝဲန့ၣ်ဒၣ် လၢတၢ်ကစီၣ်ပူၤန့ၣ် တဲဝဲဒၣ်လၢ ပှၤဝဲန့ၣ် အတၢ်ဆိကမိၣ်အါ, ယိၤတဲဝဲဒၣ်လၢခရံာ်ဧါ, တၢ်ဆိကမိၣ်အါ တၢ်ဖံးတၢ်မၤတအိၣ်ဘၣ်, စ့တအိၣ်ဘၣ်. ဝံၤဘျီန့ၣ်ဒီး မၤသံဝဲဒၣ်အဖိမုၣ်န့ၣ်လီၤ. တုၤလၢမၤသံအဖိမုၣ်ဝံၤလီၤဒီး စံၣ်ပူၤဖျဲးအသးမး, ဒ်သိးလၢပှၤဖီၣ်အသုတချုးတဂ့ၤန့ၣ် လဲၤစံၣ်ဝဲဒၣ်လၢကီးလါလၢဆိဘူရံန့ၣ်, ဘၣ်ဆၣ်သနာ်က့တယံာ်ဘၣ်နီၤ ပၢၤကီၢ်န့ၣ် လူၤဖီၣ်အချုးလီၤ. တုၤလၢပၢၤကီၢ်ဖီၣ်အချုးဘျီန့ၣ် ပၢၤကီၢ်သံဒီးသံကွၢ်အီၤမး, ဘၣ်မတၤဒုးဃိလဲၣ် နၤနဘၣ်မၤသံနဖိမုၣ်န့ၣ်, ပၢၤကီၢ်သံဒီးသံကွၢ်ကန့ၣ်ဝံၤဘျီန့ၣ်ဒီး အဝဲတဲပၠးဝဲဒၣ်လၢ တၢ်တခီညါအံၤန့ၣ် သးတၢ်ဆိကမိၣ်အါ, သးစ့တအိၣ်ဘၣ်, သးကျိၣ်တအိၣ်ဘၣ်. ဖဲလါထီၣ် 1 သီ မုၢ်ဃ့ၢ်လီၤန့ၣ်ဒီး တိခိၣ်န့ၣ် သးဆိကမိၣ်လၢသးမၤသံသးဖိမ့ၢ်ဝံၤန့ၣ် သးကမၤသံလီၤက့ၤသးကစၢ်သး. ဘၣ်ဆၣ်သနာ်က့ တုၤလၢမၤသံအဖိဝံၤ မၤသံလီၤက့ၤအကစၢ်သးတဘူၣ်လၢၤ, အပျံၤတၢ်, အသးတတုၤဘၣ်. တမူတကိးသ့ၣ်ဧၢနီၤ, တၢ်လၢနကဲထီၣ်မိၢ်နကဲထီၣ်ပၢ်န့ၣ် နကဘၣ်အိၣ်ဒီးတၢ်ဆိကမိၣ်လၢမ့ၢ်လဲၢ်မ့ၢ်ထီမး. ဟံၣ်ဖိဃီဖိတဒူၣ်ဒူၣ်, တဘျုးဒူၣ်ညါ လၢပထံၣ်ဘၣ်န့ၣ် အဖိဒီဒူၣ်ဒီထၢ ဘၣ်ဆၣ်သနာ်က့လုၢ်အီၣ်ဝဲဒၣ်လၢလၢပှဲၤပှဲၤကိးဂၤဒဲးလီၤ. ပှၤဝဲအံၤန့ၣ်အိၣ် 34 နံၣ်ဒ်လီၤ. မ့ၢ်ပှၤလၢစုဂ့ၤခီၣ်ဂ့ၤ တသးပှၢ်ဒံးဘၣ်. ဘၣ်ဆၣ်သနာ်က့ အတၢ်ဆိကမိၣ်န့ၣ် တလဲၢ်ဘၣ်တထီဘၣ်. နကဲမိၢ်တဂၤ, နကဘၣ်အဲၣ်နဖိ, နကဘၣ်အဲၣ်နဟံၣ်ဖိဃီဖိ, နမၤထီၣ်နသးယဲဒုး အဖျါတဃံလၤဒိၣ်ဒိၣ်ဘၣ်. ပှၤဝဲအံၤန့ၣ် ပၢၤကီၢ်ဖီၣ်အချုးတနံၤညါအံၤလီၤ. လၢကီးလါလၢဆိဘူရံန့ၣ်, ယိၤပၢၤကီၢ်န့ၣ်ဒီး တုၤလၢဖီၣ်ချုးဘျီဒီးကဘၣ်က့ၤ ဆှၢက့ၤဝဲဒၣ်ဆူ မံဘူရံမးလၢဝ့ၢ်ဘီကီးပူၤ, ကဘၣ်က့ၤသံဒီးသံကွၢ်အါထီၣ်က့ၤ တၢ်ဂ့ၢ်တၢ်ကျိၤ, ဘၣ်ဃးဒီးလၢ ဘၣ်မတၤဒုးဃိလဲၣ်လၢ နဘၣ်မၤသံနဖိလဲၣ်. OK တမူတကိး အဝဲမ့ၢ်တၢ်ကစီၣ်ဖုၣ်ကိာ်တနၤညါအံၤ.